ဆ့နီၤ ဆ့နီၤ မုၢ်နီၤဝဲဒီးဖံဖဲဖိ ဒီးစလိဖဲဖိမ့ၢ်လဲၤသမီဝဲ ယံာ်ဟဲမူဝဲမး အဝဲ ဖံဖံဒိၣ်တၢ်ဂီၤ မၤကၢ်နၢ် မၤကၢ်နၢ် ဖံဖံဒိၣ်တၢ်ဂီၤ ဖဲဖိမ့ၢ်လဲၤဝဲ နဘၣ်ဒ့မိၢ်ဖဲဖိ ခီခီခီ ဖဲဖိမိၢ် ဒိၣ်အတကဲတကဲ Go get juice for ဖဲဖိ မ့ၢ်ဒဲလၢဟံၣ် juice လၢခါပူၤန့ၣ် နၤလိနၤလိ ပစံးဝဲဒံးဝဲ လၢမူက့စီကၠီဝဲတၢ်ဒိၣ်ဒီး တၢ်တၢ်ဝါ တၢ်ဖးထံၣ်မူနီတဘျီ သးပှၢ်လံ ဘၣ်ဟ့ၣ်ဘျီတၢ်န့ၣ် ကီတၢ်တၢ်တဝံၤတဘၣ် တလိၣ်နီတဒိၣ်ဝဲဒၣ်ပဒိၣ်ထါမ့ၢ်လၢ မၤန့ၢ်လီၤတၢ် ဘၣ်ဒိ တၢ်ဒိၣ်ကဲတၢ်သ့ၣ်နီၣ်လၢမူဖိမုၣ်ကိးဂီၤ ကဲတၢ် ဒ်န့ၣ် ပျၢ်သးလၢ တံၤသကိးလီၤယံၤလီၤဘူၣ်မကွၢ်ဝဲ ကဲတၢ်မၤတၢ်ဒိၣ်တၢ်တဲတၢ်သ့ၣ်နီၣ်တခါ ဝဲ နီၢ်တဲအီၤတဲဖုတၢ်မၤ You got it? တဲတၢ်မၤ Okay. And I open it for you. Feel for more. For wait for you. Okay, you have to pull it. Oh. Okay, baby, you can feel for. အဟံၣ်နီၤ ဟံၣ်နီၤ Okay, feel for now. Feel for drink. ဘၣ်ဒုးကရၢတရၣ်ကဘုၣ်ဖးလၢမ့ၢ် Okay, feel for more. Stay more. Stay less. But Papa is still eating. You have to wait. ဟဲ Papa နတၢ်အီၣ် bread ဒံးဧါ. နတၢ်အီၣ်ဒံး bread ကပူၤဧါ. အကပူၤ. Papa said if you wanna try one. This, give to Papa. နတဲတၢ်ဖးဒိၣ်ဖးဒိၣ်. This. They want to eat it. Okay. Now. More. More. ကဲထံနီၤ အဘဲ, အဘဲ. You need more? That's enough? Papa want bread. Papa want the whole thing. You can give him. Pull it. Why? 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 Why do you want the whole thing? Because people can eat a lot. Okay. You need to eat. နဟီန့ၣ်, ဖိဖိတၢ်ဖိဖိအတစ့မနဟီနီၤ. One more go. Pull it. You have to wait. No. No. No, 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 no. More. Yeah, put one more. Okay, pull it. Okay, you have to wait and then put the eat all. Now. Let's see if you want all. Good. And then juice. Juice. Papa give her. Papa want a hug. ဖိဖိတၢ်အဲၣ်ဒိး, ဖိဖိတၢ်အဲၣ်ဒိးနၤ နဒိးအီၣ်နၤတၢ်ဝဲတၢ်အဲၣ်ဒိးနၤ. Yeah. You need to give Papa juice. Yeah. ဃၣ်နၤတၢ်. အီၣ်ဒ်လဲၣ် အီၣ်တဝံၤဒ်အီၣ်မ့ၢ်ဝံၤဘျီအီၣ်ဒီးန့ၣ်. No, we say you have to wait a little. He said you. ဂၤစံးကပျၢ်, စံးကပျၢ်. ပူၤတံၢ်, အပူၤတံၢ်. ကညီဒွဲက့ၤလၢ, က့ၤလၢတၢ်, ဟးတၢ်ဒီးလဲၤ, ကက So, you want more juice or you good? No, နဘၣ်တဲလၢချၢဝဲ, ပူပူနသးအီၣ်ဒိးဒံးဧါ. ပူပူတဲအီၣ်တကဲလၢၤဘၣ်. So this is trash. Thank you so much. You're welcome. ဖးဒိၣ်, တၢ်တထံၣ်ဘျုး, နက့ၤကွၢ်ဖိပှဲၤက့ၤမး ဖိပှဲၤက့ၤမး, ဖိပှဲၤဟ့ၣ်အီၤနၤ, က့ၤကွၢ်ဖိ, က့ၤ, ဖိပှဲၤယီၤစ့လီၤ, ဃါလၢ်လၢ်, ဒ်ဖိသၣ်တဲတၢ်လဲၣ်, ဒ်ဖိသၣ်တဲတၢ်, အအိၣ်ဆူၣ်က့ၤလီၤ, တဲဂီၤတၢ်, ကညီလၢတၢ်လဲၣ်, နလဲၤလၢဖးတၢ်နၤဖးယံာ်နၤ, နလဲၤကွၢ်ယၤနၤ နလဲၤလၢဖး, ယလဲၤမဟါ ယလဲၤယီၤတဘျီလဲၣ်, ယလဲၤကလီၤမဟါတခီလၢ ယလဲၤထံၣ်နၤလၢဖး, အဟး ယဟးဖဲတဘျီတဘျီ, Okay. မၤဖဲလီၤ, တဘျုးတဖိလၢနဟဲဖးဒံးပှၤ, ဆိၣ်ချ့နီၤ ယွၤဆိၣ်ဂ့ၤဆိၣ်ဝါနီၤ, တဘျုးနီၤ.